စံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢပတၢ်အိၣ်ဖှိၣ်သရၣ် ပတၢ်အိၣ်ခိၣ်နၢ် တၢ်အိၣ်ဖှိၣ်သ့ၣ်တဖၣ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟ့ၣ်နီၤဘၣ်ကစၢ်ယွၤအကလုၢ်ကထါ လၢနံၣ်ထီၣ်သီလါထီၣ်သီန့ၣ်လီၤ. ဒ်ပတၢ်အိၣ်ဖှိၣ် အိၣ်ဒီးလံာ်စီဆှံအဆၢလၢဃုထၢပာ်ဝဲအသိးန့ၣ် ဖဲဝဲဒၣ် ဖဲလံာ်ထါစံးထီၣ်ပတြၢၤ ယုၢ် 65 အဆၢဖိ 11 န့ၣ် နဒုးကုၢ်ထီၣ်နံၣ်လၢနတၢ်ဂ့ၤခိၣ်သလုး, ဒီးနကျဲအုးကပိာ်ဒုးလီၤစီၤသိလီၤ. ဒ်န့ၣ်အသိး ဖဲလၢယဲၢ်မိၤၡ့ 11 အဆၢဖိ 12 န့ၣ် ထံဧိၤကီၢ်လၢယွၤနကစၢ်ပာ်ကဲဝဲလီၤ. ယွၤနကစၢ်မဲာ်ကွၢ်အီၤတထံၣ်ဃီ လၢနံၣ်အခီၣ်ထံးတုၤနံၣ်အကတၢၢ်လီၤ. မ့ၢ်စ့ၢ်ကီးလံာ်စီဆှံ လၢကဆှၢပတၢ်အိၣ်မူ လၢ 2023 နံၣ် ဒီးနံၣ်လၢခါဆူညါန့ၣ်လီၤ. ဒီးလံာ်စီဆှံ လၢယဃုထၢအီၤထါညါန့ၣ်န့ၣ် မ့ၢ်ဝဲဒၣ် ဝံယၡါယၤ 35 အဆၢဖိ 1 တုၤလၢ 3 န့ၣ်လီၤ. ဒ်မ့ၢ်ကပသရၣ်ဖးဖျါထီၣ်တ့ၢ်လံအသိးန့ၣ်လီၤ. ယတၢ်ဂ့ၢ်မိၢ်ပှၢ်ခိၣ်တီန့ၣ်မ့ၢ်ဝဲဒၣ် ယွၤကသူၣ်ထီၣ်က့ၤပှၤ, ယွၤကသူၣ်ထီၣ်က့ၤပှၤလီၤ. ဖဲလၢပမ့ၢ်ဘၣ်ကွၢ်န့ၣ် ပလံာ်စီဆှံတတီၤညါန့ၣ်မ့ၢ်ဝဲဒၣ် ကစၢ်ယွၤကသူၣ်ထီၣ်က့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူ လၢအဝဲသ့ၣ်တဖၣ် ဘၣ်တၢ်ဆိၣ်မၢကဲကုၢ်အီၤ, ဘၣ်ကီဘၣ်ခဲ ဘၣ်ခီၣ်ဘၣ်ယာ် လၢတၢ်ဆိၣ်မၢကဲကုၢ်အလီၢ်န့ၣ် ကစၢ်ယွၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ် လၢကပာ်ဆူၣ်အသး, ဒီးလၢမ့ၢ်ကပကထံၣ်ဘၣ်လၢအဆၢဖိ 3 န့ၣ် တဲဒၣ် ဒုးဆူၣ်ထီၣ်စုလၢအလီၤစၢ်, ဒီးဒုးကျၢၤထီၣ်ခီၣ်လ့ၢ်ခိၣ်လၢအကနီၣ်ဝဲန့ၣ်တက့ၢ်. အဝဲကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါ လၢမုၢ်မဆါတနံၤညါအံၤ ပဝဲသ့ၣ်တဖၣ် ပတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. တဲဒၣ် တဘျီန့ၣ် ပှၤသးစၢ်ခံဂၤလီၤ. အဝဲသ့ၣ်ထီၣ်ပှၢ်, ထီၣ်ပှၢ်သီသီ, ဒီးအဝၤန့ၣ်မ့ၢ်ဝဲဒၣ်သုးဖိ, ဒီးအဝၤန့ၣ်န့ၣ် အဝဲကဘၣ်မၤတၢ်လၢရှေ့တန်း လၢတၢ်မဲာ်ညါ, ဒီးဖဲလၢအမါန့ၣ်ဖျီသးဝံၤဒီးအဝၤန့ၣ်န့ၣ် အဝဲဟဲပိာ်အဝၤခံလၢအဝၤအိၣ်တၢ်လီၢ် ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် အဝၤန့ၣ်မ့ၢ်သုးဖိအသိးန့ၣ်န့ၣ် အိၣ်လၢတၢ်ဒုးပျီလၢတၢ်မဲာ်ညါအဃိသတး တၢ်ဒုးအိၣ်ကိးမုၢ်နံၤလီၤ. တၢ်ဒုးအိၣ်ဖဲန့ၣ်န့ၣ် ကျိသၣ်လီၤဖဲန့ၣ် တၢ်အီၣ်တၢ်အီတလၢဖဲန့ၣ်န့ၣ် နမံအီၤဒီး တၢ်တဘၣ်လီၢ်ဘၣ်စးဖဲန့ၣ်န့ၣ် တဘျီဃီန့ၣ်န့ၣ် အဝဲ အသး ပကတဲလဲၣ် အသးလီၤစၢ်သးလီၤဘဲ လၢတၢ်ကွၢ်ဆၢၣ်မဲာ်တနံၤဘၣ်တနံၤလီၤ. ဒီးတဘျီဃီန့ၣ်န့ၣ် အဝဲကွဲးလံာ်ဆူအမိၢ်အိၣ် တဲအမိၢ်ဧၢ, ယအိၣ်ဖဲမး တၢ်ဒုးတၢ်ယၤအိၣ်ကိးမုၢ်နံၤ, တၢ်တဘံၣ်တဘၢလၢယဂီၢ်နီတစဲးဘၣ်. အဃိသတးန့ၣ်န့ၣ် ယကက့ၤအိၣ်ဒီးနၤလီၤ. အဝဲကွဲးလံာ်ဆူအမိၢ်အိၣ်, ဒီးဖဲန့ၣ်န့ၣ် လၢတယံာ်ဘၣ်ဒီးအမိၢ်ကွဲးက့ၤန့ၢ်အလံာ်တဘ့ၣ်လီၤ. လၢအလံာ်အကျါန့ၣ် တဲဒၣ်, ဖိမုၣ်ဧၢ, ပှၤအိၣ်လၢဃိာ်ပူၤခံဂၤ, ပှၤအိၣ်လၢဃိာ်ပူၤခံဂၤ, ပှၤတဂၤန့ၣ်န့ၣ် အဝဲသ့ၣ်အိၣ်လၢထးကဆူး, အိၣ်လၢတၢ်စှၤကဆူး, တၢ်ဃိာ်န့ၣ်ပသ့ၣ်ညါလီၤန့ၣ်, ဒီးအဝဲန့ၣ် ထံၣ်ဒၣ်ထဲ တၢ်ဘၣ်အၢဘၣ်သီ, ထံၣ်ဒၣ်ကပံာ်ဘၣ်ဘီလီၤ. ဒီးသူၣ်လီၤဘှံးသးလီၤတီၤ, ဒီးအသးသမူန့ၣ်တထီဘၣ်. မ့မ့ၢ်အန့ၣ်တဂၤန့ၣ်န့ၣ် အိၣ်လၢဃိာ်အတၢၢ်ကဆူး, အိၣ်ဒီးတၢ်စှၤလၢတၢ်ဝးတရံးအီၤနာ်က့န့ၣ်န့ၣ် အဝဲထံၣ်ဆၣ်, တဲအဝဲထံၣ်တၢ်ကပီၤ, ဒီးအဝဲန့ၣ်န့ၣ် တုၤမ့ၢ်လၢအဆၢကတီၢ်ဘၣ်န့ၣ်န့ၣ် အိၣ်ဒီးတၢ်မုၢ်လၢ်အသိးန့ၣ်န့ၣ် ထံၣ်ဘၣ်တၢ်ဆိၣ်ဂ့ၤဆိၣ်ဝါလီၤ. တဘျီဃီန့ၣ်န့ၣ် အဝဲဖးဝဲဒၣ်အမိၢ်အလံာ်ဝံၤတဘျီဃီန့ၣ်န့ၣ် က့ၤကွဲးဆၢဒၣ်အမိၢ်, မိၢ်ဧၢ, တၢ်ဘျုးဒိၣ်မးလီၤ. ယကထံၣ်က့ၤဆၣ်သ့ၣ်တဖၣ်လီၤ. မုၢ်မဆါတနံၤအံၤန့ၣ် ပဝဲသ့ၣ်တဖၣ် ပအိၣ်ဘၣ်တၢ်ကွၢ်ဆၢၣ်မဲာ်ပသ့ၣ်ညါလီၤ, အကလုာ်ကလုာ်လီၤ. ဒ်န့ၣ်အသိး ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ်န့ၣ် အိၣ်ဘၣ်လၢတၢ်ဆိၣ်မၢကဲကုၢ်တၢ်ကီတၢ်ခဲန့ၣ် အဝဲသ့ၣ်တၢ်သ့ၣ်တဖၣ်ဒိၣ်ဘၢအီၤအံၤ အခိၣ်နူာ်ကိးညါန့ၣ်န့ၣ် တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်လၢအပူၤလီၤ. ဒီးသနာ်က့ဒီး ကစၢ်ယွၤအၢၣ်လီၤတၢ်ဒီးအဝဲသ့ၣ်တဖၣ်, ကစၢ်ယွၤကွဲးန့ၢ်အီၤလံာ်လၢဝံယၡါယၤတဲဒၣ်, ပှၤမုၣ်ကနၢ, ဒီးဃဲၣ်ခိၣ်ဃဲၣ်လၤန့ၣ်ကသးခု, ဒီးမံၤခိၣ်သလၢာ်န့ၣ်ကသူၣ်ဖှံသးညီ, ဒီးကဖီထီၣ်ဒံးဖီဝဲဒံးအသိးလီၤ. ခီဖျိန့ၣ် မံၤခိၣ်သလၢာ်ဃဲၣ်ခိၣ်ဃဲၣ်လၤသ့ၣ်တဖၣ်န့ၣ် ကသူၣ်ခုသးခုလီၤ. တၢ်လၢပတထံၣ်အီၤပှၤတပာ်ကဲသ့ၣ်တဖၣ်လီၤန့ၣ် ကသူၣ်ခုသးခုလီၤ. ဒ်န့ၣ်အသိးန့ၣ်န့ၣ် တဲဒၣ် ဖီဝံဒံးကဖီထီၣ်, တၢ်လၢဖီဝံဒံးန့ၣ် မ့ၢ်ဒၣ်ဖီတကလုာ်ဒ်သိးပကတဲဖီလ့လံၤလီၤ. ပမ့ၢ်အိၣ်လၢလၢၢ်ဒိၣ်တၢ်ဘါယွၤကၠိ ခဲအံၤအဆၢကတီၢ်နတထံၣ်ဘၣ်ဘၣ်. ဖီလ့လံၤအဒံၣ်ဖိန့ၣ်န့ၣ် အဝဲဘၢအသးဒီးဟီၣ်ခိၣ်, ဒီးဖဲန့ၣ်န့ၣ် သနာ်က့လီၤ. တုၤမ့ၢ်လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်အနွံဘူးထီၣ်န့ၣ်န့ၣ် အဝဲဖီထီၣ်ပသံး, ဒီးတကၠိအကပိာ်ကပၤခဲလၢာ်ခဲဆ့ဖီထီၣ် နကွၢ်ဃံလၤဒိၣ်မးလီၤ. အဃိသတးတဲဒၣ် ခဲအံၤန့ၣ်န့ၣ် ဒ်သိးဖီဝဲဒံၣ်အသိးန့ၣ်န့ၣ် တဘျီခီန့ၣ် ပလီၤဘၢကွံာ်လၢဟီၣ်ခိၣ်လာ်, သနာ်က့န့ၣ် ကစၢ်ယွၤကွၢ်ပှၤ, ကစၢ်ယွၤကဒုးဖီထီၣ်က့ၤသုသပှၢ်ကတၢၢ်လီၤ. ပာ်ဆူၣ်သုသး, ပျံၤတၢ်တဂ့ၤ, ပာ်ဆူၣ်သုသး, ဒ်ဖီဝဲဒံၣ်အသိးန့ၣ်န့ၣ် မုၢ်တနံၤန့ၣ် ယွၤတၢ်အုၣ်က့ၤခီၣ်က့ၤန့ၣ် ကဟဲအိၣ်ထီၣ်, ယွၤကသူၣ်ထီၣ်က့ၤပတၢ်မူသပှၢ်ကတၢၢ်လီၤ. ပဝဲသ့ၣ်တဖၣ်စ့ၢ်ကီးခဲအံၤ လၢတၢ်လီၢ်ဖဲစ့ၢ်ကီးပအိၣ်လီၤ. ပာ်ဆူၣ်သုသး, မုၢ်တနံၤန့ၣ် ဒ်ဖီလ့လံၤ ဒ်ဖီဝဲဒံၣ်တဖၣ်အသိးန့ၣ် ကဖီထီၣ်က့ၤကစၢ်ယွၤကတဲာ်ကတီၤန့ၢ်ပှၤ, ကစၢ်ယွၤစုတဖုဘၣ်န့ၣ်န့ၣ် ကစၢ်ယွၤအၢၣ်လီၤတၢ်ဒီးပှၤလီၤ. အဃိသတးဒီး ဖဲလၢ ဝံယၡါယၤအဆၢဒိၣ် 11 အဆၢဖိ 9 န့ၣ်, အဂ့ၢ်ဒ်အံၤ, ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ, ဒ်ထံကျၢၢ်ဘၢပီၣ်လဲၣ်အသိးန့ၣ်လီၤ. မုၢ်တဆါတနံၤန့ၣ် တၢ်မၤသးဒ်အဃိသတးန့ၣ်န့ၣ် ဟီၣ်ခိၣ်န့ၣ်ကပှဲၤဒီးတၢ်သ့ၣ်ညါက့ၤကစၢ်ယွၤလီၤ. ဖဲလၢ 2 မိၤၡ့ အဆၢဒိၣ် 24 အဆၢဖိ 13 န့ၣ်န့ၣ်, လံာ်စီဆှံတတီၤန့ၣ်န့ၣ် ယဖးဒီးယသးခု, စီၤဘၤလးမ့ၢ်ဟ့ၣ်လီၤယၤလၢအဟံၣ်ပှဲၤဒီးကျိၣ်စ့ဧိၤ, ဒီးထူဧိၤလွဲဧိၤဒီး, ယခီဂာ်ယွၤထးခိၣ်ဒ်သိး ယကမၤတၢ်ဂ့ၤမ့ၢ်ဂ့ၤ, တၢ်အၢမ့ၢ်ဂ့ၤ, လၢယသးဒ့ၣ်ယတသ့ဘၣ်. တၢ်လၢယွၤကတိၤ ယကတိၤ ယစံးတ့ၢ်တမ့ၢ်ဘၣ်. ဖဲန့ၣ်န့ၣ် ဝံဘံလၣ်တဂၤလၢအိၣ်ဒီးအစိကမီၤလီၤ. အဝဲမ့ၢ်ဆိၣ်ဂ့ၤတၢ်န့ၣ် ပှၤဘၣ်ဆိၣ်ဂ့ၤလီၤ. မ့ၢ်ဆိၣ်အၢတၢ်န့ၣ် ပှၤဘၣ်ဆိၣ်အၢလီၤ. ဖဲန့ၣ်န့ၣ် စီၤပၤဘၤလးလဲၤငါဝဲဒၣ် လၢကဆိၣ်အၢဝဲဒၣ် ပှၤအံၣ်စရ့လးဖိလီၤ. အိၣ်လၢယၤဒ့ၣ်မုၢ်ထီၣ်တပၤန့ၣ် ကဆိၣ်အၢဝဲဒၣ်လီၤ. ဒီးပ့ၢ်ဘၣ်ကၠိလၢအဖုၣ်လီၤလီၤ, ပှၤဟ့ၣ်အီၤကျိၣ်စ့လီၤ. ဒီးအဝဲကတိၤဝဲတၢ်ကတိၤန့ၣ်န့ၣ်, ယခီဂာ်ယွၤအထးခိၣ်တသ့ဘၣ်. လံာ်စီဆှံမ့ၢ်ကစၢ်ယွၤကတိၤတၢ်ဒီးပှၤ, မတၤတဂၤမးမၤဟးဂီၤလံာ်စီဆှံတနၢၣ်ဖိတသ့ဘၣ်. အဃိသတးဒီး ပဝဲသ့ၣ်တဖၣ် တၢ်ကူၣ်ပှၤအကလုာ်ကလုာ် ဒ်သိးမ့ၢ်ကလီ တၢ်ဆိၣ်အၢ, သနာ်က့ဒီးခီဖျိလၢကစၢ်ယွၤအထးခိၣ်, ကစၢ်ယွၤကွၢ်ပှၤအဃိသတးဒီး တၢ်ဆိၣ်အၢ ဆီတလဲက့ၤဆူတၢ်ဆိၣ်ဂ့ၤ, ပထံၣ်ဘၣ်ဖဲလီၤ. ပှၤတကလုာ်လၢယွၤမ့ၢ်ကစၢ်န့ၣ်န့ၣ် တၢ်ဆိၣ်အၢဒၣ်လဲာ် ကဲထီၣ်က့ၤ တၢ်ဆိၣ်ဂ့ၤဆိၣ်ဝါလီၤ. အဃိသတးဒီး မ့ၢ်ဘၣ်ကွၢ်လၢလံာ်စီဆှံတတီၤအံၤန့ၣ်န့ၣ် ပှၤခီဂာ်ကစၢ်ယွၤအထးခိၣ်တသ့ဘၣ်. ပှၤကညီအထးခိၣ် ပတဲသ့, သနာ်က့ဒီးကစၢ်ယွၤကတိၤတၢ်န့ၣ်န့ၣ် ကအိၣ်ဂၢၢ်ဆိးကျၢၤဝဲဒၣ်လီၤ. ဖဲလၢခံကွဲးနီၣ်တၢ်အဆၢဒိၣ် 20 အဆၢဖိ 22 န့ၣ်, ဒီးအဆၢကတီၢ်လၢပှၤအုၣ်ထီၣ်တၢ်, ဒီးစံးထီၣ်ပတြၢၤတၢ်န့ၣ်, တဲဒၣ်, ယွၤပာ်တၢ်အိၣ်ခူသူၣ်ထီဒါပှၤမိၢ်ဖိ, ပှၤမိၢ်အးဖိ, ဒီးပှၤကစၢၢ်စ့ယၤဖိလၢအဟဲထီဒါယူဒၤ, ဒီးအဝဲသ့ၣ်ဘၣ်တၢ်တီၢ်အီၤလီၤ. မုၢ်မဆါတနံၤညါအံၤမ့ၢ် ပမ့ၢ်ကွၢ်လၢပဂံၢ်ပဘါန့ၣ်, ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး ဒုးတၢ်လၢအဂံၢ်ဘါတနၢၤနီတဘျီဘၣ်. သနာ်က့ဒီးခီဖျိလၢ ကစၢ်ယွၤပာ်ခူသူၣ်ဝဲဒၣ်တၢ်စုကဝဲၤသ့ၣ်တဖၣ်အအိၣ်တဲဒၣ်, ယွၤပာ်တၢ်အိၣ်ခူသူၣ်ထီဒါတၢ်, ပနာ်ကစၢ်ယွၤအစိကမီၤ, ပနာ်လၢကစၢ်ယွၤကမၤတၢ်သ့ၣ်တဖၣ်လီၤ. ယကွၢ် တဟါန့ၣ် စီၤပၤနံရိၣ် အစၢ်လါ, ယဆ့ၣ်နီၤဒီးဟဲထီၣ်လၢစီၤပၤနံရိၣ်, ယကွၢ်အစၢ်လါ, စီၤပၤနံရိၣ်တဂၤမ့ၢ် မ့ၢ်အသးမ့ၢ်ဆှၢ အဲၣ်ဒိးထံၣ်ဝဲဒၣ်မ့ၣ်အူ, ပှၤဒွဲၣ်ဒူသဝီသ့ၣ်တဖၣ်အံၤ, အဲၣ်ဒိးထံၣ်ဝဲဒၣ် တၢ်ဂဲၤလိာ်ကွဲတၢ်မၤသံမၤဂီၤ, ပှၤကိးပှၤခရံာ်ဖိသ့ၣ်တဖၣ် ဖဲန့ၣ်န့ၣ် တၢ်ဘၣ်မၤသံအီၤ ဆူမဲာ်ကဲမဲာ်လီၤ. ဒီးတၢ်ဆၢကတီၢ်တကတီၢ်န့ၣ်န့ၣ် ပှၤခရံာ်ဖိသ့ၣ်တဖၣ် တၢ်မူထီၣ်ဂဲၤထီၣ်တဟါမၢ်ဘၣ်. တၢ်မူထီၣ်ဒိၣ်ထီၣ်လၢတၢ်ကီတၢ်ခဲတၢ်အဆၢကတီၢ်ဒၣ်လဲာ်န့ၣ် ပထံၣ်ဘၣ်တၢ်ဆိၣ်ဂ့ၤဆိၣ်ဝါ, ပှၤခရံာ်ဖိသ့ၣ်တဖၣ်တၢ်စူၢ်တၢ်နာ်ကျၢၤထီၣ်, တၢ်မၤဟးဂီၤအီၤဘၣ်ဆၣ်နာ်က့ဒီး တၢ်မူထီၣ်ဂဲၤထီၣ်အါမးလၢတၢ်မၢဖိသ့ၣ်တဖၣ်အစိၤလီၤ. အဃိသတးဒီးမ့ၢ်ကန့ၣ်န့ၣ် ဒ်ပလံာ်စီဆှံတဲပှၤန့ၣ်န့ၣ် လဘၤနိၣ်မ့ၢ်တၢ်လၤကပီၤဖးဒိၣ်, တၢ်ဆိၣ်ဂ့ၤဆိၣ်ဝါကဟဲက့ၤ. ဒ်န့ၣ်အသိးန့ၣ်န့ၣ်တဲဒၣ်, ကၤမ့ၣ်လးမ့ၢ်တၢ်မၤနၢၤလီၤလၢကစၢ်ယွၤကမၤနၢၤတၢ်. ဒ်န့ၣ်အသိး မ့ၢ်ကန့ၣ်န့ၣ် ၡါရိၣ်အတၢ်ဃံတၢ်လၤသ့ၣ်တဖၣ် ပကထံၣ်ဘၣ်ခီဖျိလၢပမုၢ်လၢ်တၢ်လၢကစၢ်ယွၤ, လၢပနာ်ကစၢ်ယွၤန့ၣ်လီၤ. အဃိသတးဒီး တၢ်ဆၢကတီၢ်တကတီၢ်ခဲအံၤန့ၣ် ပဘၣ်ပာ်ဆူၣ်ပသး, ပဘၣ်ပာ်ဆူၣ်ပသး, ပဘၣ်မုာ်တၢ်လၢကစၢ်ယွၤအတၢ်အၢၣ်လီၤသ့ၣ်တဖၣ်, ပစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. မ်အကစၢ်ကပနၢ်ဟူဘၣ် ပသရၣ်ဒိၣ်လီၤလး ဟ့ၣ်တၢ်ကစီၣ် လၢ ပနီၢ်ခိ ပကအိၣ်ဆူၣ်အိၣ်ချ့အသိးန့ၣ်န့ၣ် ပဘၣ်ကျဲးစၢး, ပနီၢ်သးကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ်န့ၣ် ပကဘၣ်ကျဲးစၢးအိၣ်မူလၢကစၢ်ခရံာ်အဂီၢ်လီၤ. ဒ်န့ၣ်အသိးလၢမဟါတနံၤန့ၣ် ပသရၣ်ဒိၣ် Doctor အီနညိၣ် တဲဒၣ် 2023 ဒီးခါဆူညါန့ၣ် ပကဘၣ်ထီထီၣ် ချ့ထီၣ် ဆူၣ်ထီၣ်, အဝဲန့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်န့ၣ်န့ၣ် တၢ်ဆၢကတီၢ် ပပူၤအီၤတန့ၢ်ဘၣ်, ပကသံခဲမုၢ်ဆ့ၣ်ခဲမုၢ်ဟါပတသ့ၣ်ညါဘၣ်, တၢ်လၢပမၤသ့န့ၣ် ပကဘၣ်မၤဂ့ၤကတၢၢ်လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဖဲလၢခံမိၤၡ့အဆၢဒိၣ် 15 အဆၢဖိ 6 န့ၣ် တဲဒၣ်, နစုထွဲယွၤဧၢ, အိၣ်ဒီးအခုကညီၤလၢတၢ်စိကမီၤ, နစုထွဲယွၤဧၢ, မၤသဘှံးအဒုၣ်ဒါ, နမၤဟးဂီၤကွံာ်ပှၤလၢအထီဒါနၤ, လၢအခုကညီၤဒိၣ်ထီလီၤ. နမၢလီၤနတၢ်သးထီၣ်, ဒီးအီၣ်ကွံာ်အီၤဒ်လီၢ်ဒ်အီၤအသိးန့ၣ်လီၤ. ကစၢ်ယွၤအစုတဖုၣ်ဘၣ်. ဖဲလၢကစၢ်ယွၤအစုဆှၢပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ပီၣ်လဲၣ်ဂီၤစ့ၢ်ကီး ပှၤတသံနီတဂၤဘၣ်. သုးမုၢ်သံၣ်ဘိမၤသံအီၤစ့ၢ်ကီးတအိၣ်ဘၣ်. လၢတၢ်ဘၢၣ်စၢၤဒၣ်လဲာ်ကိးထီၣ်ကစၢ်ယွၤ, ယွၤဆှၢအီၤလၢတၢ်တဖျးမဲာ်တပူၤစ့ၢ်ကီး ယွၤမၤပူၤဖျဲးအီၤသ့လီၤ. အဃိသတးဒီး ကစၢ်ယွၤကသူၣ်ထီၣ်က့ၤပှၤလီၤ. ဒီးပလံာ်စီဆှံခံတီၤတတီၤန့ၣ်န့ၣ် တဲဒၣ်, ဒုးဆူၣ်ထီၣ်စုလၢအလီၤစၢ်, ဒီးဒုးကျၢၤထီၣ်ခီၣ်လ့ၢ်ခိၣ်လၢအကနီၣ်ဝဲန့ၣ်တက့ၢ်. လံာ်ဧ့ၤဘြံၤ 12 အဆၢဖိ 12 စ့ၢ်ကီး, မၤသးဒ်န့ၣ်ဒီး, ပှၤအစုလၢအလီၤဘျ့, ဒီးအခီၣ်လ့ၢ်ခိၣ်လၢအဂံၢ်ဘါတအိၣ်ဘၣ်န့ၣ်, မၤဆူၣ်ထီၣ်တက့ၢ်. ပစုဝဲန့ၣ်န့ၣ် ပမၤတၢ်မနုၤသ့လဲၣ်. လၢတၢ်သးခုကစီၣ်အဂီၢ် နီၢ်တဘံၣ်သါ အိၣ်ဒၣ်တၢ်ဆါတၢ်ဖိတဘိလီၤ. အမုၢ်စါမုၢ်ကၢ်အိၣ်လီၤတၢ်ဆါတၢ်ဖိတဘိလီၤ. သနာ်က့ဒီး လၢအတၢ်ဆါဖိန့ၣ်န့ၣ် မၤစၢၤပှၤဖှီၣ်ဖိယာ်ဖိမုၣ်ကမဲဖိဃဲလၢတၢ်သးခုကစီၣ်အဂီၢ်လီၤ. အစုတမၤစၢ်လီၤဝဲဘၣ်. ဖဲလၢပသးဝံၣ်ခရံာ်ဒီးအတၢ်အိၣ်ဖှိၣ်အဂီၢ်န့ၣ်န့ၣ်, ဖဲလၢထါသးဝံၣ်အသီ 414, ခရံာ်ဒီးအတၢ်အိၣ်ဖှိၣ်အဂီၢ်, ဃူဃူသးစုဒီးခီၣ်, နိၣ်ဖံးတဲဒီးပတြၢၤ, ပှၤဂံၢ်စၢ်စုမၤစၢၤ, ပှၤလီၤမၢ်လဲၤဃုအီၤ, ခရံာ်အတၢ်အိၣ်ဖှိၣ်အဂီၢ်. ခရံာ်ဒီးအတၢ်အိၣ်ဖှိၣ်အဂီၢ် ထုကဖၣ်ကိးကတီၢ်, သးဆူၣ်သးဒူအသီ သးဟးဂီၤနီတဘျီ, ပတိာ်ပတၢ်အၢၣ်လီၤခရံာ်တၢ်အိၣ်ဖှိၣ်အဂီၢ်. လၢခရံာ်တၢ်အိၣ်ဖှိၣ်အဂီၢ်န့ၣ်န့ၣ်, ပျုၤပူၤကးတံာ်ဃာ်အီၤတသ့ဘၣ်. ခရံာ်တၢ်အိၣ်ဖှိၣ်န့ၣ်မ့ၢ်ကစၢ်ခရံာ်ပှ့ၤက့ၤအီၤ, မုၣ်ကီၤလံၢ်မၤဟးဂီၤတန့ၢ်ဘၣ်. ပှ့ၤလၢတၢ်ပှ့ၤလၢခရံာ်အသွံၣ်န့ၣ်လီၤ. ဒ်န့ၣ်အသိးန့ၣ်န့ၣ်, ခရံာ်ဒီးအတၢ်အိၣ်ဖှိၣ်အဂီၢ်, ဟိၤစဲနၤသးဝံၣ်ထီၣ်, မ့ၢ်အမၤပူၤဖျဲးပှၤအၢၣ်လီၤကမၤနၢၤတၢ်, ပတၢ်တိာ်မံနီၢ်ကီၢ်ခရံာ်တၢ်အိၣ်ဖှိၣ်အဂီၢ်, ပကမၤနၢၤတၢ်လၢကစၢ်ခရံာ်အဂံၢ်ဘါ, ပကမၤနၢၤတၢ်လၢကစၢ်ယွၤအတၢ်အဲၣ် လၢပသးသမူအတၢ်လဲၤပူၤလီၤ. ပစု, ပမၤဆူၣ်ထီၣ်သ့လၢပမၤတၢ်တနံၤဘၣ်တနံၤ, ပဖှိၣ်ထီၣ်ပစုလၢကစၢ်ယွၤအအိၣ်, ပခီၣ်ပသူအီၤလၢ ပချံလီၤပခီၣ်မ့ၢ်ဂ့ၤ, ပကထွဲတၢ်လၢမုၢ်နံၤခါဆူညါ, ဒီးစုစ့တဲပှၤ, ယွၤဒုးထွဲပှၤကညီခီၣ်, ဒီးမုၢ်လၢ်ဝဲလၢကျဲလီၤ. ဒ်သိးမ့ၢ်ကပလံာ်စီဆှံသိၣ်လိပှၤလီၤ. အကျဲအကပိာ် ဒုးလီၤစီၤသိလီၤ. မ့မ့ၢ်လၢပယီၤကျိာ်တဲ စံးအူယိၤစ့ၣ်ဒီးအတဲတၢ်, ကစၢ်ယွၤကဒုးထွဲပှၤသပှၢ်ပှၢ် လၢကစၢ်ယွၤအဂံၢ်ဘါလီၤ. ဒီးဖဲလၢလံာ်ဝံဃးကဲအဆၢဒိၣ် 2, အဆၢဖိ 22, 23 န့ၣ်န့ၣ်, ပလံာ်စီဆှံတတီၤညါယဖးဒီးကဲထီၣ်တၢ်ဂံၢ်တၢ်ဘါဒိၣ်မးလီၤ. ဒီးလါထီၣ် 24 နံၤတနံၤ, ယွၤကလုၢ်ဘၣ်စီၤဃးကဲ ခံဘျီတဘျီဒီးစံးဝဲဒၣ်, စံးဘၣ်ပှၤယူဒၤအခိၣ်စီၤစရူၤဘၤဘ့လးဒီးစံး, ယကမၤဟူးဝးမူခိၣ်ဒီးဟီၣ်ခိၣ်လီၤ. ယကမၤလီၤပှီၢ်စီၤပၤအလီၢ်ပစိာ်, ဒီးယကမၤဟးဂီၤကွံာ်ပှၤကလုာ်တဖၣ်ဘီမုၢ်အစိကမီၤ, ဒီးယကမၤကဒါလ့ၣ်ခၣ်တဖၣ်, ဒီးကသ့ၣ်ဒီးပှၤလၢအဒိးအီၤကလီၤဃုာ်ဝဲတဂၤလၢအဒီပုၢ်ဝဲၢ်အနးစုာ်စုာ်လီၤ. အဝဲလံာ်စီဆှံတဲဒၣ်လီၤတံၢ်လီၤဆဲး, ကစၢ်ယွၤကမၤတၢ်လီၤ. ပဝဲသ့ၣ်တဖၣ်န့ၣ် ထဲတမံၤန့ၣ်န့ၣ် ပဘၣ်မုၢ်လၢ်တၢ်လၢကစၢ်ယွၤ, လၢကစၢ်ယွၤအဂံၢ်ဘါလီၤ. ဒ်န့ၣ်အသိးလီၤ တဲဒၣ်, တၢ်သမုာ်ဂီၢ်မ့ၢ်ယွၤစံးဝဲဒၣ်, တၢ်လၢမုၢ်တနံၤန့ၣ် ယကဟံးန့ၢ်နၤ, ယခ့ပှၤ, စီၤၡတံၤအ့လးအဖိခွါ စီၤစရူၤဘၤဘ့လးဧၢ, ယကပာ်နၤဒ်တၢ်စဲဃာ်ပနီၣ်အသိးန့ၣ်လီၤ. အဂ့ၢ်ဒ်အံၤ, ယဃုထၢလံနၤလံ, တၢ်သမုာ်ဂီၢ်မုၢ်ယွၤစံးဝဲဒၣ်, တဲဒၣ်, တၢ်စဲဃာ်ပှၤလၢကစၢ်ယ့ၣ်ၡူးခရံာ်, ကစၢ်ယွၤသ့ၣ်ညါပှၤ, ဒ်သိးခဲအံၤန့ၣ်န့ၣ်, ပဝဲကိးဂၤဒဲးန့ၣ် လၢမဲာ်ညါပဖိသၣ်အခါ ပမၤလၤကပီၤသံအိၣ်, ပမ့ၢ်ကွၢ်မ့ၢ်ဂ့ၤ, ဒီးပမ့ၢ်အဲၣ်ဒိးပှၤဒီတအီၣ်န့ၣ် ပဆၢနံၣ်ဃာ်အီၤ, တၢ်ပနီၣ်ဖိဒ်သိးပဆၢနံၣ်ဃာ်အီၤန့ၣ်, ဒီးအဝဲဒိၣ်ထီၣ်တဆီတဆီန့ၣ် ပကွၢ်အီၤနီၢ်ဃာ်အီၤ, ဒ်န့ၣ်အသိးန့ၣ်န့ၣ် တဲဒၣ် ကစၢ်ယွၤန့ၣ် စၢဃာ်ပှၤခီဖျိလၢကစၢ်ယ့ၣ်ၡူးခရံာ် သ့ၣ်ညါပှၤကိးဂၤဒဲး, ဒ်သိးလီၤ လၢလံာ်မးသဲပူၤန့ၣ် ကစၢ်ယွၤကွၢ်ထိၣ်ဖိလံၣ်ဖိ, ဒ်န့ၣ်အသိးလၢနအိၣ်မံၤကဆူးဒၣ်လဲာ်န့ၣ်န့ၣ် ကစၢ်ယွၤကွၢ်အီၤ ကဟုကယာ်အီၤလီၤ. ဝံစကၤရယၤအဆၢဒိၣ် 4 ဆၢဖိ 6 န့ၣ်န့ၣ်, ဖဲန့ၣ်န့ၣ်, ဒီးစံးဆၢတၢ်ကတိၤတၢ်ဒီးယၤဒီးစံး, အဝဲအံၤမ့ၢ်ယွၤအကလုၢ် လၢစီၤစရူၤဘၤဘ့လးဒီးစံးဝဲဒၣ်, တမ့ၢ်ဘၣ်လၢတၢ်အဂံၢ်အဘါဘၣ်, တမ့ၢ်ဘၣ်လၢတၢ်စိကမီၤဘၣ်, မ့ၢ်လၢယသးလီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်. အဝဲန့ၣ်န့ၣ် ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် ဘၣ်တၢ်ဆိၣ်မၢကဲကုၢ်အီၤ လၢကဟဲက့ၤလံ, ကဘၣ်သူၣ်ထီၣ်က့ၤဝဲဒၣ်တၢ်လုၢ်ဟံၣ်အသးတဘျီ, တၢ်လုၢ်ဟံၣ်တၢတဖျၢၣ်န့ၣ်န့ၣ် ဘၣ်တၢ်မၤဟးဂီၤလၢစီၤပၤနဘူၤကၤန့စၢ်, အဝဲသ့ၣ်ကဘၣ်သူၣ်ထီၣ်တၢ်သူၣ်ထီၣ်န့ၣ်န့ၣ် မတၤတဂၤမးတအဲၣ်ဒိးသူၣ်ထီၣ်ဘၣ်. ပှၤစုဒီဘှံးခီၣ်လီၤဘှါ, တၢ်မၤပျံၤမၤဖုးအီၤ, တၢ်တ့ဟးဂီၤသူၣ်သး, တၢ်အိၣ်အကလုာ်ကလုာ်လၢတၢ်ကမၤဟးဂီၤလီၤ. မ့မ့ၢ်ဖဲန့ၣ်န့ၣ် တဲဒၣ်ပှၤလုၢ်တၢ်ဒိၣ်အမ့ၢ်စီၤယိၤၡူ, မ့မ့ၢ်ခိၣ်နၢ်လၢကဘၣ်မၤတၢ်မ့ၢ်ဒၣ်စီၤစရူၤဘၤဘ့လး, တဲဒၣ် ယွၤအသးကမၤတၢ်လၢနၤလီၤ. တမ့ၢ်လၢနဂံၢ်နဘါဘၣ်, ယွၤအသးကမၤတၢ်. ပမ့ၢ်ဘၣ်တဲလီၤ, လၢတၢ်နာ်ကစၢ်ယွၤ, လၢတၢ်ပာ်စီဆှံသး, လၢတၢ်ဘါထုကဖၣ်နီၢ်နီၢ်န့ၣ်န့ၣ်, ဘှီထီၣ်စးထီၣ်က့ၤတၢ်လုၢ်ဟံၣ်, ဝံၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးပာ်စီဆှံဘၣ် လၤလၤကပီၤပီၤ လၢကစၢ်ယွၤအမဲာ်ညါန့ၣ်လီၤ. အဃိသတးဒီး မုၢ်မဆါတနံၤအံၤန့ၣ်န့ၣ်, ပဝဲသ့ၣ်တဖၣ် ပစုသ့ၣ်တဖၣ်န့ၣ်န့ၣ် လီၤစၢ်လီၤမ့ၢ်, ပခီၣ်လ့ၢ်ခိၣ်သ့ၣ်တဖၣ်လီၤစၢ်မ့ၢ်, ပသးလီၤစၢ်လီၤမ့ၢ်, သနာ်က့ဒီး ဝံယၡါယၤအဝဲဟ့ၣ်ဘၣ်ပှၤလၢနံၣ်သီလါသီလၢပကလဲၤတၢ်, ပကမၤဆူၣ်ထီၣ် ပခီၣ်, ပစု, ပသးသ့ၣ်တဖၣ် လၢကစၢ်ယွၤအဂီၢ် အလီၢ်အိၣ်ဝဲဒၣ်န့ၣ်လီၤ. တဲဒၣ် ကသံၣ်သရၣ်အိၣ်တဂၤ အဝဲကဲကသံၣ်သရၣ်သီသီဖိန့ၣ်န့ၣ် အိၣ်လၢဟံၣ်, ပှၤဟးလၢကျဲ, ပှၤတမ့ၢ်တဲ, ခဲအံၤမ့ၢ် ပှၤဆူးပှၤဆါမ့ၢ်ဖဲန့ၣ် ကသံၣ်သရၣ်အိၣ်တဂၤဂၤဧါ, ကသံၣ်သရၣ်မ့ၢ်အိၣ်ဟဲမၤစၢၤတဘျီ, အဝဲစံၣ်လီၤချ့ဒိၣ်မး, မ့ၢ်နၢ်ဟူတၢ်မၤစၢၤမး, အဝဲစံၣ်လီၤချ့တဘျီမၤစၢၤဝဲဒၣ် ပှၤဘၣ်ဆူးဘၣ်ဆါလဲၤကိးလၢအဆ့ကၤမၤစၢၤဝဲဒၣ် အဝဲအိၣ်အီၤမ့ၢ်ကီအါမၤစၢၤလီၤ. အိၣ်လၢ 5 နံၣ် 6 နံၣ် အနံၣ် 10 ဘျီဃီန့ၣ်န့ၣ်, အဝဲ ပှၤမ့ၢ်ကိးဃ့တၢ်မၤစၢၤသ့ၣ်တဖၣ်န့ၣ် အသးလီၤဘှံးလီၤဘှါ, တအဲၣ်ဒိးကနၣ်ဝဲလၢၤဘၣ်. ပှၤမ့ၢ်ကိးကသံၣ်သရၣ်အိၣ်ဖဲတဂၤဂၤ, အဝဲအသးတံာ်တာ်, တအဲၣ်ဒိးလၢမၤစၢၤလၢၤဘၣ်. ဘၣ်မနုၤအဃိသတးလဲၣ်န့ၣ်န့ၣ်, ခီဖျိလၢအဝဲမၤစၢၤတၢ်အဃိန့ၣ် တၢ်ကီတၢ်ခဲအိၣ်ပှီၤမး, ပိာ်လီၤအခံအါ တၢ်ကဒူးကဒ့ၣ် တၢ်ပာ်ဒ့ၣ်ပာ်ကမၣ် အဝဲဂံၢ်စၢ်ဘါစၢ်, တဘျီဃီန့ၣ်န့ၣ် အဝဲကဘၣ်ပာ်စီဆှံ ဘါထုကဖၣ်က့ၤ, ယဃ့ၢ်တၢ်တတုၤဒံးဘၣ်, ယတၢ်လဲၤတကတၢၢ်ဒံးဘၣ်. တဘျီဃီန့ၣ်န့ၣ် တဲဒၣ် အဝဲသ့ၣ်နီၣ်ထီၣ်ဝဲဒၣ်လံာ်စီဆှံတတီၤ လၢလံာ်ထါစံးထီၣ်ပတြၢၤအယုၢ် 91 အဆၢဖိ 6 န့ၣ်, တၢ်မၤဟးဂီၤတၢ်လၢအမၤသွံၣ်တၢ်လၢမုၢ်ထူၣ်လီၤ. တၢ်မၤဟးဂီၤလၢအမၤသွံၣ်တၢ်လၢမုၢ်ထူၣ်လီၤ. တဘျီဘျီန့ၣ် ပလဲၤတၢ် တုၤတဝာ်ယံၤလီၤ လၢမုၢ်ထူၣ်ပှၢ်ဆၢကတီၢ်န့ၣ် တၢ်မၤဟးဂီၤပှၤအိၣ်, အဃိသတးပအဲၣ်ဒိးပာ်ကတၢၢ်ကွံာ်တၢ်ဖံးတၢ်မၤသ့ၣ်တဖၣ်, ပတအဲၣ်ဒိးလဲၤတုၤလၢအကတၢၢ်လၢၤဘၣ်. အဃိသတးဒီး ဖဲန့ၣ်န့ၣ် အဝဲကွဲးဒၣ် အလဲၤခဲအံၤ ဘေးအန္တရာယ်, အလဲၤခဲအံၤ ဘေးအန္တရာယ်. တဘျီဘျီန့ၣ် ပစးထီၣ်တၢ်ခဲလၢာ်ခဲဆ့န့ၣ် အါ ဘၣ်လီၤဘၣ်စးလံ. တုၤလၢအခၢၣ်သးတဘျီ တၢ်မၤဟးဂီၤအိၣ်ကလုာ်ကလုာ်ဝဲန့ၣ် ပနၢ်ဟူသးသ့ၣ်တဖၣ် ပသးလီၤဘှံးလီၤဘှါ, ပစုလီၤစၢ်, ပတအဲၣ်ဒိးမၤစၢၤဘၣ်. တဘျီဃီန့ၣ်န့ၣ် အဝဲသ့ၣ်ညါက့ၤဝဲဒၣ် ဒ်တၢ်တဘၣ်ဒံးဘၣ်, ပာ်စီဆှံထီၣ်က့ၤအသး, ဃ့ဘါထုကဖၣ်တဘျီဃီန့ၣ်န့ၣ် မၤန့ၢ်က့ၤတၢ်ဂံၢ်တၢ်ဘါအသီ, မၤတၢ်ခ့တၢ်ပှၤအတၢ်ဖံးတၢ်မၤအဂ့ၤကတၢၢ် လၢတၢ်ကူစါယါဘျါ လၢကစၢ်ခရံာ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီးလီၤ. ပလဲၤသကိးတၢ်ခဲအံၤလီၤလီၤ. နံၣ်သီလါသီပကလဲၤလီၤ. ကစၢ်ယွၤအိၣ်ဒီးပှၤလီၤ. တဆီဘၣ်တဆီန့ၣ်န့ၣ် ပကလဲၤတၢ်, တၢ်မၤဟးဂီၤလၢမုၢ်ထူၣ်တကီကအိၣ်လီၤ. ကိးဆၢကတီၢ်ဒဲး တၢ်မၤတံာ်တာ်ကအိၣ်လီၤ. သနာ်က့ဒီး ကစၢ်ယွၤကဆှၢပှၤလီၤ. ဖဲလၢဖံလံးပံးအဆၢဒိၣ် 4 အဆၢဖိ 12 န့ၣ်, ယဘၣ်တၢ်ဆီၣ်လီၤယၤယသ့ၣ်ညါ, ဒီးယဒိတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲး, ဒီးလၢတၢ်ခဲလၢာ်အပူၤန့ၣ်, တၢ်သိၣ်လိယၤလၢတၢ်အီၣ်ဘျဲးအီၣ်, ဒီးတၢ်အိၣ်ဝံၤအိၣ်စ့ၤ လၢတၢ်ပှဲၤဒီးတၢ်ဖှီၣ်တၢ်ယာ်န့ၣ်လီၤ. ယမၤတၢ်ခဲလၢာ်သ့ လၢပှၤလၢဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. စီၤပီလူးတၢ်တီၢ်အီၤ, တၢ်ဆၢအီၤ, ဒီးတၢ်အိၣ်ဝံၤအိၣ်စ့အိၣ်လီၤ. အဝဲမၤလိန့ၢ်တၢ်, တၢ်အီၣ်ဘျဲအီၣ်လၢယဂီၢ်လၢယကလဲၤတၢ်ခါဆူညါအဂီၢ်လီၤ. ယမၤတၢ်သ့လၢပှၤလၢဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. စီၤပီလူးစ့ၢ်ကီး မၤတၢ်သ့ခီဖျိဒၣ်ကစၢ်ယ့ၣ်ၡူးခရံာ်လီၤ. ပဝဲသ့ၣ်တဖၣ်စ့ၢ်ကီး လၢပကလဲၤတၢ်ခဲအံၤန့ၣ် ပမၤတၢ်သ့ခီဖျိ ကစၢ်ယ့ၣ်ၡူးခရံာ်ဟ့ၣ်ပှၤသးစီဆှံကစၢ် အိၣ်လၢပပူၤ လၢကဟ့ၣ်ပှၤကျဲလၢကလဲၤတၢ်ဒီးပှၤန့ၣ်လီၤ. လၢဆ့ကၤစိးအပူၤန့ၣ် ပနၢ်ဟူတ့ၢ်တလီၢ်လီၢ်တလီၢ်လီၢ် ပှၤတဲလီၤ, တဲဒၣ် ပှၤသးစၢ်ကအိၣ်လွံၢ်ဂၤယဲၢ်ဂၤလီၤ. အဝဲသ့ၣ် တၢ်ကလဲၤဆူတၢ်လီၢ်တတီၤ ဒီးအဝဲသ့ၣ်ကလဲၤသူၣ်ခုသးခုန့ၣ်, ကလဲၤသူၣ်ခုသးခုဒီး ကတဲာ်ကတီၤတၢ်ညၣ် ကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ် ဒ်န့ၣ်အသိး လၢကါလီၢ်ခံန့ၣ် ပာ်ဝဲဒၣ်ဆီဒံၣ်သ့ၣ်တဖၣ် အိၣ်ဒၣ်တကးတကးဆီဒံၣ်န့ၣ် ကိၣ်ညါအဂၤ ဃုဂၤနွံဂၤညါ အါကံလီၤ. ဒီးဖဲန့ၣ်န့ၣ် ပှၤလၢတၢ်လဲၤတၢ်အမိၢ်အတဲအီၤ သုမ့ၢ်လဲၤတၢ်န့ၣ်န့ၣ် ကွဲမုာ်ဆိကစၢ်ယ့ၣ်ၡူးခရံာ် ကလဲၤတၢ်ဒီးသု, ကလဲၤလၢသုမဲာ်ညါ ကလဲၤဃုာ်ဒီးသုလီၤ. တဲအိ ကစၢ်ယ့ၣ်ၡူးခရံာ်တဂၤန့ၣ်န့ၣ် အိၣ်ထဲပသံသကိးအကါဒိၣ်လီၤ. ကစၢ်ယ့ၣ်ၡူးခရံာ်ကဒိးမုၢ်မဆါလၢကါနၢ်ဖိ, အဝဲတဲဒၣ်အမိၢ် ကစၢ်ယ့ၣ်ၡူးခရံာ်ကဒိးမုၢ်မဆါလၢကါနၢ်ဖိလီၤ. ဒီးမ့ၢ်တဲလီၤ အဝဲသ့ၣ်လဲၤတၢ်လီၤ. လဲၤတၢ်လၢတၢ်တဆိကမိၣ်အပူၤန့ၣ် အကါန့ၣ် accident အကါဘၣ်ဒိ, အါ သွံၣ်ထီၣ်ပီၢ်ယုၢ်ဘၣ်ဒိဘၣ်ထံးလီၤ. ဒီးဖဲန့ၣ်န့ၣ် ပၢၤကီၢ်သ့ၣ်တဖၣ်လဲၤအိးထီၣ်ကွၢ်လၢကါလီၢ်ခံန့ၣ် တၢ်လီၤလး, ပှၤကညီဘၣ်ဒိဘၣ်ထံး, သွံၣ်ထီၣ်ပီၢ်ယုၢ် ဆူကၢ်ခီၣ်ကၢ်အိၣ်, သနာ်က့ဒီး တဲဒၣ်ဆီဒံၣ် အိၣ်ပသဲးပီ တကးတကးဆီဒံၣ်သ့ၣ်တဖၣ်န့ၣ် တသ့ၣ်ဖးနီတဖျၢၣ်ဘၣ်. အဃိသတးဒီးတၢ်ကမၢကမၣ် လၢဆီဒံၣ်ဖိဒၣ်လဲာ် ကစၢ်ယ့ၣ်ၡူးခရံာ်မ့ၢ်အိၣ်န့ၣ်န့ၣ် တဲဒၣ်ဆီဒံၣ်ဖိတဖျၢၣ်တၢ်မၤန့ၣ် တသ့ၣ်ဖးဘၣ်. အဃိသတးဒီးလၢပသးသမူအတၢ်လဲၤ လၢပကလဲၤတၢ်လၢနံၣ်အိၣ်လါအိၣ်ပူၤန့ၣ်န့ၣ် ပလိၣ်ဘၣ်ကစၢ်ခရံာ်ကလဲၤတၢ်ဒီးပှၤ, ကပၢပှၤ, သးမုၢ်စီဆှံကနဲၣ်လၢပှၤ, ဒီးပတၢ်အိၣ်မူန့ၣ် ကမ့ၢ်တၢ်ဆိၣ်ဂ့ၤဆိၣ်ဝါ, ကမ့ၢ်တၢ်လၢတၢ်ပှဲၤလၢပသးသမူအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.